လၢအဂ့ၤ သမူသကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးနီၤ. တနံၤညါယအိၣ်ဒီးတၢ်ကစီၣ်ဖုၣ်ကိာ်တခါ, တၢ်ကစီၣ်တခါအံၤမ့ၢ်ဝဲဒၣ်တၢ်ကစီၣ်ဒုးပလီၢ်ဝဲဒၣ် သမူသကိးလၢကဂဲၤလိာ်ကွဲတၢ်လီၢ်လၢတနံၣ်ညါအံၤန့ၣ် ပလီၢ်ပဒီသးမံမူနီၢ်တကဲး ယိၤပဒိၣ်န့ၣ်ထုးထီၣ်ဝဲဒၣ်တၢ် ပှၤကိးဝဲဒၣ် ကိး တၢ်သိၣ်တၢ်သီထံၣ် 10 လၢကသူဝဲဒၣ်လၢတၢ်တနံၣ်ညါအံၤန့ၣ် သမူသကိးသ့ၣ် ศาสตร์คนไม่เล่น ပှၤလၢအတဘၣ်သးဂဲၤလိာ်ကွဲထံဘၣ်န့ၣ် သမူသကိးသ့ၣ် နသုတလိၣ်လဲၤလူဝဲဒီးထံဘၣ် อย่าฝืนสาดน้ำใส่คนที่ไม่ยินยอมเล่นด้วย หรือคนกำลังเดินทางไปทำงาน ပှၤလၢအတဘၣ်သးလိာ်ကွဲထံဘၣ်, ပှၤလၢအဘၣ်လဲၤဖံးလဲၤမၤတၢ်သ့ၣ်တဖၣ်န့ၣ် လူအီၤဒီးထံတဂ့ၤ. နမ့ၢ်လူအီၤဒီးထံ အမ့ၢ်လဲၤတၢၣ်ဝဲဒၣ်ဆူပၢၤကီၢ်အအိၣ်န့ၣ် ပၢၤကီၢ်ကအီၣ်လီၤနၤ 6000 ဘး. အဝဲန့ၣ်မးယၤသမူသကိးသ့ၣ် 6000 ဘးဒီး အ့ၣ်ကဘၣ်လီၤလဲၤမး. ခံထံၣ်တထံၣ်နီၤ ปะแป้งไม่ขอ การเข้าถึงตัวเพื่อปะแป้งโดยที่อีกฝ่ายไม่ยินยอมถือเป็นการละเมิดสิทธิ์ နကလဲၤဖူပာ်ကညီလၢသနာ်က့န့ၣ် ပှၤတဂၤန့ၣ် အမ့ၢ်တအဲၣ်ဝဲဒၣ်ဘၣ်န့ၣ် နသုတလိၣ်လဲၤဖူအီၤဘၣ်. နမ့ၢ်လဲၤဖူအီၤ အတၢ်ဘၣ်သးမ့ၢ်တမုာ်ဘၣ်န့ၣ် အဝဲမ့ၢ်လဲၤတၢၣ်လၢပၢၤကီၢ်န့ၣ် ပၢၤကီၢ်ကအီၣ်လီၤနၤယဲၢ်မၢ. သၢထံၣ်တထံၣ်န့ၣ် ဘၣ်ဃးဒီးလၢ ကျိခးထံသ့ၣ်တဖၣ်န့ၣ် နသုမ့ၢ်ဂဲၤလိာ်ကွဲထံန့ၣ် မ့ၢ်သ့မ့ၢ်ဘၣ်န့ၣ် သူအီၤလၢထံခွး လဲၤလူလီၤကဲကဲမး, တလိၣ်လၢခးအီၤဒီးကျိခးထံဘၣ်. မ့မ့ၢ်ကျိခးထံဖိဆံးဒုးတဘၣ်တၢ်နီတမံၤဘၣ်. မ့မ့ၢ်လၢကျိခးထံလၢ အသဟီၣ်ဆူၣ်လၢခးတထံၣ်ဒီးကပာ်ထီၣ်လုာ်ဘၣ်န့ၣ် တလိၣ်မၤဘၣ်နီၤ. တၢ်တခါန့ၣ် ပၢၤကီၢ် ပှၤမ့ၢ်လဲၤတၢၣ်ပၢၤကီၢ်န့ၣ် ပၢၤကီၢ်ကအီၣ်လီၤနၤလွံၢ်မၢ. လွံၢ်ထံၣ်တထံၣ်န့ၣ် ဘၣ်ဃးဒီးလၢ ယိၤတဲဝဲဒၣ် การแต่งตัวโป๊ การแต่งกายลามกอนาจารหรือไม่สุภาพในที่สาธารณะန့ၣ် သိးထီၣ်ဆ့ကၤဘၢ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 နီၤ ကူထီၣ်ဖျီၣ်ခံဖုၣ်ဖုၣ်ဖိကကန့ၣ် ပှၤအါဒံအါဂၤလၢဂဲၤလိာ်ကွဲထံ ပှၤမ့ၢ်လဲၤတၢၣ်နၤလၢပၢၤကီၢ်န့ၣ် ပၢၤကီၢ်ကအီၣ်လီၤနၤယဲၢ်မၢ. ခီဖျိလၢ ပကတဲဒ်လဲၣ် တၢ်လၢနမ့ၢ်သိးထီၣ်ဆံကူဆံကၤကကန့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲလၢနနီၢ်ကစၢ်အဂီၢ်မး. ဘၣ်သ့ၣ်သ့ၣ်မ့ၢ်ပှၤကလဲၤမၤနၤတမံၤမံၤကန့ၣ်လၢ အတကြၢးတဘၣ်ဘၣ်န့ၣ် ယဲၢ်ထံၣ်တထံၣ်န့ၣ် ဘၣ်ဃးဒီးလၢ การคุกคามทางเพศ ဘၣ်ဃးလၢပှၤစုချ့ခီၣ်ချ့သ့ၣ်တဖၣ်မး การลวนลาม การกอดจูบ หรือสัมผัสร่างกายเชิงอนาจาร ပှၤစုချ့ခီၣ်ချ့တနီၤနီၤန့ၣ် လဲၤဘူးဒီးပှၤပိာ်မုၣ်နီၤန့ၣ် လဲၤနၢမူဝဲဒၣ် မ့ၢ်လဲၤဖီၣ်ဝဲခံကိးဂၤ ပှၤမ့ၢ်လဲၤတၢၣ်လၢပၢၤကီၢ်န့ၣ် ပၢၤကီၢ်ကအီၣ်လီၤနၤ ခံကလီ ဖဲတဲ 6000 မုၢ်ကီၢ်ခါန့ၣ်န့ၣ် ယဆိသးဖးဆူၣ်လံဒီး တၢ်တခါအံၤခံကလီ အဝဲန့ၣ် နမၤကွၢ်ထံၣ်သမူသကိးသ့ၣ် ဒုးပလီၢ်သမူသကိးနီၤ. နသုမ့ၢ်ဂဲၤလိာ်ကွဲထံန့ၣ် ဂဲၤလိာ်ကွဲဖဲကြၢးဖဲကြၢးဖဲဘၣ်မး နသုတလိၣ်မၤတလၢဘျါဘၢဘၣ်. ဃုခါတခါန့ၣ် ဃုထံၣ်တထံၣ်န့ၣ် ဘၣ်ဃးလၢ เมาแล้วขับ နသုမ့ၢ်အိးထီၣ်သံးဧါ အိးထီၣ်ဘံဧါန့ၣ် နသုမ့ၢ်ဘၣ်ဂီၢ်နီၣ်န့ၣ် နသုတလိၣ်နီၣ်မီၤကါနီၣ်မီၤတပူၤဘၣ်. ပၢၤကီၢ်မ့ၢ်ထံၣ်နၤ ပၢၤကီၢ်မ့ၢ်ချုးနၤန့ၣ် ပၢၤကီၢ်ကအီၣ်လီၤနၤ 2000 ဘး. နွံထံၣ်တထံၣ်န့ၣ် ไม่สวมหมวกกันน็อก ဘၣ်ဃးဒီးလၢ ခိၣ်ဖျီၣ်မး နမ့ၢ်နီၣ်စဲးကၢၤန့ၣ် ခိၣ်ဖျီၣ်န့ၣ် နဘၣ်ဖျီၣ်ထီဘိ တကးဒံးဘၣ် ใบขับขี่ အဝဲဒၣ် พรบ တၢ်သ့ၣ်တဖၣ်န့ၣ် အရ့ဒိၣ်စ့ၢ်ကီး သးပ့ၤနီၣ်တဂ့ၤ ဖဲလၢနသုဒိးထီၣ်မီၤတကါမီၤတပူၤအခါန့ၣ် အဝဲဒၣ်နနီၣ်မီၤတပူၤ နမ့ၢ်တဖျီၣ်ခိၣ်ဖျီၣ်ဘၣ်န့ၣ် ပှၤကအီၣ်လီၤနၤခံမၢ. ဃိးထံၣ်တထံၣ်န့ၣ် ใช้รถบรรทุกน้ำ การใช้รถบรรทุกถังน้ำขนาดใหญ่เล่นน้ำในที่ห้าม หรือผิดระเบียบจราจร ပကတဲယၤလဲၣ်နီၤ မီၤတကါလၢဟးတီထံဒၢဖးဒိၣ်ဟးလူထံသ့ၣ်တဖၣ်န့ၣ် နသုမ့ၢ်သးဂဲၤလိာ်ကွဲထံန့ၣ် လဲၤလိာ်ကွဲတၢ်လီၢ်တၢ်ကျဲလၢပှၤပာ်လီၤန့ၢ်နသု, နသုတလိၣ်ဟးလိာ်ကွဲလၢ တၢ်ချၢတဂ့ၤ လၢအတဘၣ်တၢ်သိၣ်တၢ်သီတဂ့ၤ, ပှၤမ့ၢ်ထံၣ်နသုန့ၣ် ပှၤကအီၣ်လီၤနၤ 5000. ခွံထံၣ်တထံၣ်န့ၣ် အိးထီၣ်တၢ်သးဝံၣ်သီၣ်ဒိၣ်တလၢ, တနီၤနီၤအိးတၢ်သးဝံၣ်သီၣ်ဒိၣ်ကွၢ်တၢၢ်လီၤ. တုၤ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 န့ၣ် ဘၣ်ဘျီန့ၣ် နတဲတၢ်မးန့ၣ် နတနၢ်ဟူလၢၤဘၣ်. နအိးထီၣ်တၢ်သးဝံၣ်သီၣ်မ့ၢ်ဒိၣ်တလၢန့ၣ် အဝဲမ့ၢ်လဲၤမၤစူးဝဲဒၣ်ပှၤလၢအိၣ်လၢနခိၣ်နဃၢၤသ့ၣ်တဖၣ်န့ၣ် ပှၤမ့ၢ်လဲၤတၢၣ်နၤလၢပၢၤကီၢ်န့ၣ် ပှၤကအီၣ်လီၤနၤ ပၢၤကီၢ်ကအီၣ်လီၤနၤ 1000 ဘး. အဝဲန့ၣ်ခွံထံၣ်တထံၣ်နီၤ. အထံၣ် 10 အလီၢ်ခံကတၢၢ်တထံၣ်လီၤ. ဘၣ်ဃးဒီးလၢ ห้ามขายดื่มในที่ห้าม ဘၣ်ဃးဒီးလၢသံးဖိမ့ၤဖိတကပၤ ပှၤမ့ၢ်မူၤသံးန့ၣ် နမ့ၢ် ပှၤမူၤသံးမ့ၢ်ဟဲဃ့ပှ့ၤသံးလၢနသုအိၣ်န့ၣ် မ့ၢ်သ့မ့ၢ်ဘၣ်န့ၣ် ဆါန့ၢ်အီၤလၢတဂ့ၤ ဒီးတၢ်လီၢ်တၢ်ကျဲလၢနသုကလဲၤအီသံးအလီၢ်အကျဲန့ၣ်ဒီး အီလၢတၢ်လီၢ်တၢ်ကျဲလၢပှၤ လၢဆ့ပူၤဂီၤယၤန့ၣ်မး နတလိၣ်ဟးအီလၢတၢ်လီၢ်တၢ်ကျဲလၢဒုးကဲထီၣ် တၢ်လီၢ်တၢ်ကျဲလၢမၤဘၣ်ကိၢ်ဘၣ်ဂီၤပှၤကညီအလီၢ်အကျဲတဂ့ၤ. အဝဲန့ၣ်မ့ၢ်ဝဲဒၣ်တၢ်သိၣ်တၢ်သီအထံၣ် 10 လၢတနံၣ်ညါအံၤန့ၣ် တမူတကိးသ့ၣ် ဒုးပလီၢ်နသုနီၤ နသုမ့ၢ်ဘၣ်သးဂဲၤလိာ်ကွဲတၢ်လီၢ်န့ၣ် ဂဲၤလိာ်ကွဲ ဖဲကြၢးဖဲဘၣ်နီၤ မၤပိာ်တၢ်သိၣ်တၢ်သီခံ, နမ့ၢ်တမၤပိာ်တၢ်သိၣ်တၢ်သီခံဘၣ်န့ၣ် နကဘျးဒ်သိးလၢယဖးထီၣ်မကီးအထံၣ် 10 န့ၣ်လီၤ. OK အဝဲအံၤန့ၣ်မ့ၢ်တၢ်ကစီၣ် တၢ်ဒုးသ့ၣ်ညါ တၢ်ဒုးပလီၢ်တမူတကိးတစဲးဖိ, တၢ်ဘျုး.